ပကဘၣ်ဒိကနၣ်လံာ်စီဆှံခံကၠီၤ ဒ်သရိာ်မုၣ်လၢဟ့ၣ်ပှၤတၢ်ကစီၣ်ဃုထၢဝဲတ့ၢ်ဝဲအသိးန့ၣ်လီၤ. တၢတတီၤဖးဖဲ ထါစံးထီၣ်ပတြၢၤ ဆၢဒိၣ် 127 ဆၢဖိ 1, ထါစံးထီၣ်ပတြၢၤ 127 ဆၢဖိ 1, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပၢၤတၢ်တဖၣ်န့ၣ် ဆိးသီဝဲကလီကလီလီၤ. ခံတီၤတတီၤန့ၣ် ဖးဝဲ ထါစံးထီၣ်ပတြၢၤယူၤ 128 အဆၢဖိ 1, ထါစံးထီၣ်ပတြၢၤယူၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢသရိာ်မုၣ်တၢတၢ်ကဆူပူၤ, သရိာ်မုၣ်န့ၣ် မၤလိတၢ်လၢ BTh ကတၢၢ်တနံၤ ဟဲအိၣ်ဝဲလၢ ရွှ့ၣ်ပံး ကညီဘျၢထံခရံာ်တၢ်အိၣ်ဖှိၣ် ဘၣ်ဟးဒီးကီၢ်တကူၣ်န့ၣ်လီၤ. ပကအိးထီၣ်ပသးစၢၣ်ဒီး ပကဒိကနၣ်သကိးတက့ၢ်. ယွၤမၤတၢ်ဒိၣ်တဖၣ်လၢယဂီၢ်, ဒီးယသးခုလၢအဃိန့ၣ်လီၤ. ယွၤမၤတၢ်ဒိၣ်တဖၣ်လၢယဂီၢ်, ဒီးယသးခုလၢအဃိန့ၣ်လီၤ. အဆိန့ၣ် စံးဘျုးဘၣ်ဝဲဒၣ် ကစၢ်ယွၤအဘျုးဖးဒိၣ်မး လၢပာ်မူယၤလၢပှၤမူသ့ၣ်တဖၣ်အနီၣ်ဂံၢ်ကျါ, ယအိၣ်မူဘၣ်ဝဲ, တကးဒံးဘၣ်ဒီးအဝဲဃုထၢထီၣ်ယၤ, ဒ်သိးဒီးယကသိၣ်လိမၤဒိးဘၣ်ဝဲဒၣ်ကစၢ်ယွၤအကလုၢ်ကထါလၢပမုၢ်လံာ်စီဆှံကၠိ, တကးဒံးဘၣ်ဒီး ယစံးဘျုးဘၣ်ဝဲဒၣ် ပမိၢ်ပၢ်သရၣ်သမါသ့ၣ်တဖၣ်လၢ အသူၣ်ကျၢၤကတဲာ်ကတီၤန့ၢ်ဝဲဒၣ် ပဝဲဖျိကၠိသ့ၣ်တဖၣ် ဒ်သိး ပကဒိးန့ၢ်ဘၣ်ဝဲဒၣ်တၢ်ရဲၣ်တၢ်ကျဲၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤ, တကးဒံးဘၣ်ဒီးစံးဘျုးဘၣ်ဝဲဒၣ် ပဒီပုၢ်ဝဲၢ်မုၣ်သရၣ်သရၣ်မုၣ်ခံဂၤလၢအဟ့ၣ်ယၤတၢ်ဆၢကတီၢ်လၢတဂီၤဒီးနၣ်ရံၣ်ခဲအံၤန့ၣ်လီၤ. ဒ်န့ၣ်အသိး တနွံညါအံၤ ဒ်မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနွံအသိးန့ၣ်ဒီး အဆိန့ၣ် ယသးအိၣ်ဆၢဂ့ၤဆၢဝါဘၣ်ဝဲဒၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲး ကပှဲၤဒီးတၢ်သးခု, ပဟံၣ်ဖိဃီဖိန့ၣ် ကမ့ၢ်ဝဲဒၣ်ဟံၣ်မိၢ်ဃီပၢ, ပဟံၣ်ကမ့ၢ်ဝဲဒၣ်ဟံၣ်လၢအဘၣ်ဆိၣ်ဂ့ၤန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒီးပစံးဘျုးဘၣ်ဝဲဒၣ်ကစၢ်ယွၤလၢအကတဲာ်ကတီၤတၢ်ဆိၣ်ဂ့ၤ တၢ်ခွဲးတၢ်ယာ်အါမံၤလၢပကအိၣ်မူဒီး မၤလၤကပီၤဘၣ်အီၤ သ့ၣ်နီၣ်ဆၢက့ၤတၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. လၢပှၤကညီဘျၢထံခဝ့ၡၢၣ် လံာ်နံၣ်လံာ်နါပူၤန့ၣ် အိၣ်ဝဲဒၣ်ဒီး မုၢ်နံၤလီၤဆီသ့ၣ်တဖၣ်လၢဘၣ်တၢ်ပာ်လီၤ အမုၢ်နံၤမုၢ်သီလၢတၢ်ဒုးသ့ၣ်နီၣ်လိာ်ပသး မူဒါလၢပကဘၣ်မၤအီၤတဖၣ်န့ၣ်လီၤ. လၢမုၢ်နံၤလီၤဆီသ့ၣ်တဖၣ်အကျါ အိၣ်စ့ၢ်ကီးဝဲဒၣ်ဒီးခရံာ်ဖိဟံၣ်ဖိဃီဖိအနွံလၢ ဘၣ်တၢ်ပာ်ပနီၣ်အီၤဖဲလါနိၣ်ဝ့ဘၢၣ် 3 နံၤတနွံန့ၣ်လီၤ. ခရံာ်ဖိဟံၣ်ဖိဃီဖိအနွံတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ဘၣ်တၢ်သုးကျဲၤအီၤခီဖျိ ပှၤကညီဘျၢထံခဝ့ၡၢၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ, ဒီးဘၣ်တၢ်ထုးထီၣ်ဝဲဒၣ် ဒီတနွံညါတၢ်ရဲၣ်တၢ်ကျဲၤအလံာ်, ဒီးဘၣ်တၢ်ဆှၢလီၤဆူကီၢ်တဖၣ်, တၢ်အိၣ်ဖှိၣ်တဖၣ်, ဒီးဘၣ်တၢ်သုးကျဲၤမၤတၢ်ရဲၣ်တၢ်ကျဲၤအံၤလၢတၢ်အိၣ်ဖှိၣ်တဖုဘၣ်တဖုစုာ်စုာ်န့ၣ်လီၤ. အဃိဒီး သးအိၣ်ဒုးသ့ၣ်နီၣ်လိာ်ပသးလၢ ခရံာ်ဖိဟံၣ်ဖိဃီဖိအနွံ အတၢ်ကွၢ်စိဒ်လာ်အံၤအသိးန့ၣ်လီၤ. တၢ်ကွၢ်စိန့ၣ် အိၣ်ဝဲဒၣ်ယဲၢ်ထံၣ်န့ၣ်လီၤ. တၢတထံၣ်န့ၣ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိကိးဒူၣ်ဒဲး ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၣ်အဂီၢ်, ခံထံၣ်တထံၣ်န့ၣ်မ့ၢ်ဝဲဒၣ် ဟံၣ်ဖိဃီဖိ ကဘၣ်ကဲထီၣ်တၢ်ကပီၤလၢခိၣ်ဃၢၤဝးဝး, သၢထံၣ်တထံၣ်န့ၣ် ဟံၣ်ဖိဃီဖိတဂၤဘၣ်တဂၤ ကဘၣ်ကဲထီၣ်တၢ်ဘျုးတၢ်ဖှိၣ်လၢအဟံၣ်ဖိဃီဖိအဂီၢ် ဒီးအတၢ်အိၣ်ဖှိၣ်အဂီၢ် ဒီးလွံၢ်ထံၣ်တထံၣ်န့ၣ်မ့ၢ်ဝဲဒၣ် ဟံၣ်ဖိဃီဖိကဘၣ်သးဆူၣ်လၢတၢ်သးခုကစီၣ်အဂီၢ်, ယဲၢ်ထံၣ်တထံၣ်ဒီးအကတၢၢ်တထံၣ်န့ၣ်မ့ၢ်ဝဲဒၣ် ဟံၣ်ဖိဃီဖိကအိၣ်ဒီးတၢ်ရ့လိာ်မုာ်လိာ်လၢအဂ့ၤဒီး ဒိၣ်ထီၣ်လၢာ်ထီၣ်တပူၤဃီအဂီၢ်န့ၣ်လီၤ. အဃိဒီးတဂီၤဒီးနၣ်ရံၣ်ခဲအံၤ ဒ်ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ဒ်ယအိၣ်ကတဲာ်ကတီၤပာ်စၢၤလံယသးအသိးဒီး ပကမၤလိသကိးဝဲဒၣ်တၢ်ဂ့ၢ်ဖိလၢစံးဘၣ်ပှၤလၢ ဃူဖိခိၣ်ဃၢၤဟံၣ်မိၢ်ဃီပၢ, ဃူဖိခိၣ်ဃၢၤဟံၣ်မိၢ်ဃီပၢန့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ချၢန့ၣ် ပလိၣ်ဘၣ်ဟံၣ်လၢပကဘၣ်အိၣ်ဝဲန့ၣ်လီၤ. အဂ့ၢ်ဒ်လဲၣ်, တၢ်လၢဟံၣ်န့ၣ် မ့ၢ်တၢ်လၢအမၤဘံၣ်မၤဘၢဝဲဒၣ် တၢ်စူၤ, တၢ်ကိၢ်, ဒီးတၢ်ခူၣ် ဒီးကလံၤသီၣ်ဂီၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပှၤဟံၣ်ဖိဃီဖိခဲလၢာ်အတၢ်အိၣ်မူန့ၣ် ဘၣ်တၢ်စးထီၣ်လၢမ့ၢ်ဝဲဒၣ် မိၢ်ဒီးပၢ်ခံဂၤန့ၣ်လီၤ. အဃိပမ့ၢ်စံး ဟံၣ်ဃီတဒူၣ်တၢ်မ့ၢ်တၢ်အက့ၢ်အဂီၤန့ၣ် ပနၢ်ပၢၢ်ဝဲဒၣ်ကိးဂၤဒဲးလၢ ဟံၣ်တဒူၣ်အတၢ်မ့ၢ်တၢ်န့ၣ်မ့ၢ်ဝဲဒၣ် မိၢ်, ပၢ်, ဒီးဖိသ့ၣ်တဖၣ်အတၢ်အိၣ်ဆိးသကိး, အိၣ်မူထွဲသကိး, ဘၣ်ထွဲလိာ်သးဘူးဘူးတံၢ်တံၢ်လၢဟံၣ်ခိၣ်အတၢ်အိၣ်မူတစိတလီၢ်အံၤန့ၣ်လီၤ. ပဝဲပှၤကိးဂၤဒဲးန့ၣ် ပအိၣ်ဝဲဒၣ်ဒီးပဟံၣ်န့ၣ်လီၤ. မိၢ်ပၢ်ဒီးဖိသ့ၣ်တဖၣ် ဒ်သိးကမူသကိးဒ်ဟံၣ်ဖိဃီဖိတဒူၣ်လၢဟီၣ်ခိၣ်ချၢအံၤအဂီၢ်န့ၣ် တၢ်လိၣ်အဒိၣ်ကတၢၢ်လၢအဂီၢ်န့ၣ် မ့ၢ်တၢ်လၢပကအိၣ်ဒီး ပကိးအီၤလၢဟံၣ်လၢပကအိၣ်အဂီၢ်န့ၣ်လီၤ. တၢ်လၢဟံၣ် house န့ၣ် တၢ်ဘှီအီသ့လၢတၢ်အကျိၤအကျဲန့ၣ်လီၤ. ဘၣ်ဆၣ်ဟံၣ်မိၢ်ဃီပၢၤ ဟီတခီန့ၣ်နီၤ တၢ်သူၣ်ထီၣ်အီၤသ့ဒၣ်ထဲလၢတၢ်အဲၣ်တၢ်ကွံ, ဒီးပှၤလၢသူၣ်ထီၣ်အီၤတခီန့ၣ် မ့ၢ်ဝဲဒၣ်ကစၢ်လၢပဘါအီၤတဂၤန့ၣ်လီၤ. အဃိဒီးဒ်တၢ်ဂ့ၢ်တမံၤအံၤအဖီခိၣ်န့ၣ် ယနီၤဖးဝဲဒၣ်တၢ်နီၤဖးဖိထဲခံဘီန့ၣ်လီၤ. တၢ်နီၤဖးဖိထဲတဘီန့ၣ်မ့ၢ်ဝဲဒၣ် ဃူဖိခိၣ်ဃၢၤဟံၣ်မူၣ်ဃီပၢၤလၢအအိၣ်ဒီးတၢ်အဲၣ်တၢ်ကွံ, ဃူဖိခိၣ်ဃၢၤဟံၣ်မူၣ်ဃီပၢၤလၢအအိၣ်ဒီးတၢ်အဲၣ်တၢ်ကွံ, ဖဲ 1 ကရံၣ်သူး ဆၢဒိၣ် 13 ဆၢဖိ 1 တဲစံးဝဲဒၣ်, ယမ့ၢ်ကတိၤတၢ်လၢပှၤကညီဒီးကလူးအပျ့ၤတဖၣ်ဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်ဒ်တိၢ်ဘီသီၣ်အသိး, ဒီးဒ်စှၤဆှံသီၣ်ခြၣ်ခြၣ်အသိးန့ၣ်လီၤ. ဒီးယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယိာ်ယနၢ်မုာ်ပၢၤ, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်န့ၢ်ဘၣ်တၢ်နာ်ခဲလၢာ်, တုၤယမၤသူကစၢၢ်ကလိသ့ဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်တၢ်ကလီကလီလီၤ. ဒီးယမ့ၢ်ဟ့ၣ်အီၤပှၤဂၤလၢယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိဒ်သိးအကဘၣ်တၢ်စူးကိၢ်ဃီၤအီၤဘၣ်ဆၣ်ဒီး, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယတဘၣ်ဘျုးဘၣ်ဖှိၣ်လၢတၢ်နီတမံၤဘၣ်. ပဝဲအါဂၤန့ၣ်နီၤ ပသ့ၣ်ညါဝဲဒၣ်န့ၣ်လီၤ. တၢ်အဲၣ်အတၢ်ကတိၤဖိလၢကလိၤဝါကျိာ်န့ၣ် စံးဘၣ်ပှၤလၢ love န့ၣ်လီၤ. အဃိဒီး ပကမၤလိသကိးဝဲဒၣ် လံာ်မဲာ်ဖျဲးဖိသ့ၣ်တဖၣ် ဒ်လာ်အံၤအသိးန့ၣ်လီၤ. လံာ်မဲာ်ဖျဲးဖိတဲတဖျၢၣ်လၢအစံးဝဲဒၣ် L, light, တၢ်ကပီၤနီၤ. ကစၢ်ယွၤတ့လီၤတၢ်အဆိကတၢၢ်တသီန့ၣ်မ့ၢ်ဝဲဒၣ်တၢ်ကပီၤန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ ဆၢဒိၣ် 1 ဆၢဖိ 3 န့ၣ် ပကထံၣ်ဘၣ်ဝဲဒၣ်. ဒ်န့ၣ်အသိးနီၤ ယွၤအဲၣ်ဒိးစ့ၢ်ကီးဝဲဒၣ်လၢ ပဝဲဟံၣ်ဖိဃီဖိသ့ၣ်တဖၣ် ပကအိၣ်ဒီးတၢ်အဲၣ်တၢ်ကွံ, ဒီးပကကပီၤထီၣ်လၢယွၤအဂီၢ်န့ၣ်လီၤ. ဒ်န့ၣ်အသိး ပကစၢ်ယ့ၣ်ၡူးခရံာ်စ့ၢ်ကီးစံးဝဲဒၣ်ဖဲ လံာ်မးသဲ ဆၢဒိၣ် 5 ဆၢဖိ 24 ကး, သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤန့ၣ်လီၤ. အဃိဒီး ပဝဲဟံၣ်ဖိဃီဖိသ့ၣ်တဖၣ် ပကဘၣ်ကဲထီၣ်တၢ်ကပီၤလၢပခိၣ်ပဃၢဝါဝါန့ၣ်တက့ၢ်. ဒီးလံာ်မဲာ်ဖျဲးဖိခံဖျၢၣ်တဖျၢၣ်လၢမ့ၢ်ဝဲဒၣ် O, offer, တၢ်ဟ့ၣ်လီၤသး, offer တၢ်ဟ့ၣ်လီၤသး. တုၤပစံးလၢ offer န့ၣ်နီၤ, လၢလံာ်စီဆှံလီၢ်လံၤပူၤန့ၣ် ပကထံၣ်ဘၣ်ဝဲဒၣ် ပှၤလုၢ်ထီၣ်တၢ်အံၤ ပာ်ဃုာ်ဝဲဒၣ်ဒီး ဆၣ်ဖိကီၢ်ဖိ, ထံ, တၢ်ညၣ်ဒီးမ့ၣ်အူန့ၣ်လီၤ. ဘၣ်ဆၣ်ခဲကနံၣ်အံၤ တုၤပစံးလၢ offer န့ၣ်နီၤ, တလိၣ်လၢပကလုၢ်ထီၣ်တၢ်ဒ်န့ၣ်ဘၣ်. မ့ၢ်ဟံၣ်ဖိဃီဖိသ့ၣ်တဖၣ် ကဘၣ်လုၢ်ထီၣ်လိာ်အသးတဂၤဒီးတဂၤ, ဒ်ပစံးတၢ်အသိး, တၢ်ဖံးတၢ်မၤလၢဟံၣ်ဃီပူၤမ့ၢ်ဂ့ၤ, တၢ်လိၣ်ဘၣ်တမံၤလၢ်လၢ်လၢဟံၣ်ဃီတဖၣ် ကဘၣ်လုၢ်ထီၣ်လိာ်အသးဒီးဟ့ၣ်လီၤအသးန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤအဲၣ်ဟီၣ်ခိၣ်ဖိအသိး, အဝဲဟ့ၣ်လီၤကွံာ်အဖိခွါထဲတဂၤလၢပဝဲသ့ၣ်တဖၣ်အဂီၢ်, ဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အဲၣ်ပှၤဟီၣ်ခိၣ်ဖိအဃိသတးဒီး လုၢ်ထီၣ်အသးန့ၣ်ဒီး မ့ၢ်တၢ်လၢပကြၢးကွၢ်လိအီၤန့ၣ်လီၤ. အဃိဒီး ဖဲ 1 ကရံၣ်သူး ဆၢဒိၣ် 13 ဆၢဖိ 5 ခါစံးဝဲဒၣ်, တၢ်အဲၣ်တၢ်ကွံန့ၣ် တဃုဘၣ်တၢ်ဒၣ်ဝဲဘၣ်. ဒီးပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢအဟ့ၣ်လီၤသးလၢ ဘၣ်မူတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ဒီးတၢ်ကတိၤသၢဖျၢၣ်တဖျၢၣ်လၢမ့ၢ်ဝဲဒၣ် V, virtue, တၢ်မၤဂ့ၤတၢ်, တၢ်မၤဂ့ၤတၢ်. တၢ်ကတိၤအံၤန့ၣ်ဒီး ပာ်ဃုာ်ဝဲဒၣ်ဒီးတၢ်ထံၣ်လၢအဂ့ၤ, ဃုထံၣ်ဝဲဒၣ်တၢ်မ့ၢ်တၢ်တီ, တၢ်တီတၢ်လိၤ, တၢ်မၤဘျုးမၤဖှိၣ်တၢ်, တၢ်သးကညီၤ, တၢ်ယူးယီၣ်ပာ်ကဲ, တၢ်ပာ်လုၢ်ပာ်ပှ့ၤတၢ်စီတၢ်ဆှံ, တၢ်သူၣ်တီသးရၤ, တၢ်ထံၣ်လၢအဂ့ၤဒီးတၢ်မၤဂ့ၤမၤစၢၤတၢ်တဖၣ်အကျိၤကျိၤန့ၣ်လီၤ. တၢ်အဲၣ်တၢ်ကွံမ့ၢ်အိၣ်လၢပဟံၣ်ပူၤန့ၣ်ဒီး တၢ်ကတိၤဝဲအံၤန့ၣ်ဒီး အိၣ်ပာ်စၢၤလၢပဟံၣ်ပူၤလံန့ၣ်လီၤ. ဖဲကတိၤဒိ ဆၢဒိၣ် 31 ဆၢဖိ 10 န့ၣ်ဒီး ပကထံၣ်ဘၣ်ဝဲဒၣ်, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်န့ၣ်လီၤ. ဖဲအံၤန့ၣ်ဒီး ပကထံၣ်ဘၣ်ဝဲဒၣ် မိၢ်တဂၤ, မါတဂၤ, ပိာ်မုၣ်တဂၤလၢဟံၣ်ဃီအံၤအပူၤန့ၣ် ပှဲၤဝဲဒၣ်ဒီးတၢ်အဲၣ်တၢ်ကွံအဃိ, အမၤတၢ်သ့, မၤတၢ်ဘၣ်ဒီးတၢ်သူၣ်အိၣ်သးအိၣ်တၢ်နီၢ်နီၢ်လၢဟံၣ်ဖိဃီဖိအဂီၢ်န့ၣ်လီၤ. ဖဲကတိၤဒိ ဆၢဒိၣ် 31 ဆၢဖိ 11 န့ၣ်စံးဝဲ, အဝၤသန့ၤသးလၢအီၤ, ဒီးအတၢ်အါထီၣ်တစှၤလီၤဘၣ်. အဝဲန့ၣ်ဒီး ကွၢ်ဝဲဒၣ်ဟံၣ်ဖိဃီဖိအကျဲကစီဒီး တအီၣ်တၢ်အကဲၢ်အကိာ်ဘၣ်, အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤန့ၣ်လီၤ. ပသ့ၣ်ညါလၢမိၢ်တဂၤ ပၢ်တဂၤအတၢ်မၤဂ့ၤတၢ်, ဒီးကွၢ်တၢ်လၢအဟံၣ်ဖိဃီဖိအဂီၢ်အဃိ, အဖိအဝၤစံးထီၣ်ပတြၢၤအီၤန့ၣ်လီၤ. မ့ၢ်လၢဝဲဒၣ်လၢဟံၣ်ဝဲအံၤန့ၣ် ပှဲၤဝဲဒၣ်ဒီးတၢ်အဲၣ်တၢ်ကွံအဃိန့ၣ်လီၤ. ဒ်န့ၣ်အသိးဖဲမ့ၢ်ကွၢ်ဖဲလူၤကၣ် ဆၢဒိၣ် 15 ဆၢဖိ 11, 32 အပူၤန့ၣ်ဒီး ပကထံၣ်ဘၣ်ဝဲဒၣ် ပၢ်တဂၤဒီးဖိခွါခံဂၤတၢ်အိၣ်မူလၢဟံၣ်ဃီအပူၤန့ၣ်လီၤ. ပၢ်တဂၤအံၤန့ၣ်ဒီး အတၢ်အဲၣ်အံၤ အိၣ်ဝဲဒၣ်ဒီးတၢ်သးကညီၤတၢ်ဘျုးတၢ်ဖှိၣ်န့ၣ်လီၤ. အဖိခံဂၤလၢအဂီၢ်န့ၣ် အပၢ်အတၢ်သုးတၢ်ကျဲၤဂ့ၤဒိၣ်မးန့ၣ်လီၤ. ဒီးတကးဒံးဘၣ်ဒီးပၢ်တဂၤအံၤန့ၣ် မၤဂ့ၤထီၣ်က့ၤဝဲဒၣ်အဖိသဒါန့ၣ် မ့ၢ်တၢ်လၢပကြၢးကွၢ်လိအီၤန့ၣ်လီၤ. အဃိဖဲလံာ်ရိမ့ၤ ဆၢဒိၣ် 13 ဆၢဖိ 8 ခါန့ၣ်စံးဝဲဒၣ်, သုတအိၣ်ဒီးသုကမၣ်လၢပှၤနီတမံၤတဂ့ၤ, အိၣ်ထဲတမံၤလၢသုဘၣ်အဲၣ်လိာ်ကွံလိာ်သုသးတက့ၢ်. ဒီးလံာ်မဲာ်ဖျၢၣ်ဖိအကတၢၢ်တဖျၢၣ်လၢစံးဝဲဒၣ် E, embrace, ဖိးဃူဃာ်တၢ်, ဖိးဃူဃာ်တၢ်. ခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ဖှီၣ်ဟူးတၢ်န့ၣ်လီၤ. တၢ်ဖှီၣ်ဟူးဃာ်တၢ်စံးတၢ်န့ၣ် တဂၤဒီးတဂၤန့ၣ် ကဘၣ်အိၣ်ဝဲဒၣ်ဒီးတၢ်အဲၣ်လိာ်ကွံလိာ်သး, ကဘၣ်ပျၢ်လိာ်သးတၢ်ကမၣ်, ဒီးမၤဘၣ်လိာ်ဘၣ်စးဒီးတၢ်ဃူတၢ်ဖိးန့ၣ်လီၤ. ပကထံၣ်ဘၣ်ဖဲ 1 မိၤၡ့ ဆၢဒိၣ် 33 ဆၢဖိ 4 အပူၤန့ၣ်, စီၤဧ့ၡီၤဒီးစီၤယၤကိာ်ဒီးပှဲၤခံဂၤတၢ်ထံၣ်လိာ်အသး ပှဲၤဝဲဒၣ်ဒီးတၢ်အဲၣ်တၢ်ကွံန့ၣ်လီၤ. အတၢ်ထံၣ်လိာ်သးအံၤ ဃုာ်ဒီးထိးကဆှၣ်လီၤက့ၤအသး, ဒီးဖှီၣ်ဟူးဃာ်လိာ်သး, ဒီးဒိးန့ၢ်ဝဲဒၣ်တၢ်နၢ်ပၢၢ်ခံခီယာ်ဘၣ်ဒီး ဘၣ်လိာ်ဘၣ်စးက့ၤဝဲဒၣ်န့ၣ်လီၤ. ဒ်န့ၣ်အသိး 1 မိၤၡ့ ဆၢဒိၣ် 43 ဆၢဖိ 5 အပူၤန့ၣ် ပကထံၣ်ဘၣ်ဝဲဒၣ် စီၤယိၤသးအဝဲအတၢ်အိၣ်မူအတၢ်ဘၣ်ထွဲဒီးအဟံၣ်ဖိဃီဖိသ့ၣ်တဖၣ်အဂ့ၢ်န့ၣ်လီၤ. ပမ့ၢ်အိၣ်ကွၢ်လၢစီၤယိၤသးအလီၢ်န့ၣ်, ဘၣ်သ့ၣ်သ့ၣ်ပတၢ်ဆိကမိၣ်သ့ၣ်တဖၣ်, ပတၢ်ပာ်သူၣ်ပာ်သးသ့ၣ်တဖၣ် တမ့ၢ်ကဒံလိာ်သးဒီးအဝဲဘၣ်. စီၤယိၤသးဖဲလၢအဝဲသ့ၣ်ညါဝဲဒီပုၢ်ဝဲၢ်သ့ၣ်တဖၣ်အခါ, အဝဲအမဲာ်ထံလီၤဝဲ, ဒီးအသးဘၣ်ဒိဝဲဒၣ်ဒိၣ်မးန့ၣ်လီၤ. အဝဲန့ၣ်လိၣ်ဘၣ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်အတၢ်အဲၣ်န့ၣ်လီၤ. ဖဲ 1 မိၤၡ့ ဆၢဒိၣ် 45 ဆၢဖိ 14 15 ပာ်ဖျါဝဲဒၣ် စီၤယိၤသးနၢမူဝဲဒၣ်အဒီပုၢ်ဝဲၢ်ခဲလၢာ်, ဒီးအမဲာ်ထံလီၤလၢအလိၤဒီး လဲၤန့ၢ်အလီၢ်ခံန့ၣ် အဒီပုၢ်ဝဲၢ်သ့ၣ်တဖၣ်ကတိၤတၢ်ဒီးအီၤန့ၣ်လီၤ. ဒ်န့ၣ်အသိး ပဟံၣ်ဖိဃီဖိသ့ၣ်တဖၣ် ပကဘၣ်အဲၣ်လိာ်သးဒီး ပကဘၣ်ဖှီၣ်ဟူးဃာ်လိာ်သးဖဲလၢ ပှၤတဂၤဘၣ်တဂၤ ဘၣ်တၢ်ကွၢ်ဆၢၣ်မဲာ်ဝဲဒၣ် တၢ်သးအုးမ့ၢ်ဂ့ၤ, တၢ်ကီတၢ်ခဲအခါမ့ၢ်ဂ့ၤ, ကဘၣ်မၤနၢၤပၢၢ်လိာ်သးဒီး ထိၣ်ဃူထိၣ်ဖိးလိာ်ပသးန့ၣ်လီၤ. ပဟံၣ်ဃီကဂၢၢ်ကျၢၤအဂီၢ်, ပဟံၣ်ကိးဒူၣ်ဒဲးန့ၣ် ပကဘၣ်အိၣ်ဒီးတၢ်ဒိကနၣ်ကစၢ်ယွၤကလုၢ်ကထါ ပှဲၤဒီးတၢ်အဲၣ်တၢ်ကွံလၢတၢ်ကိးမံၤဒဲးအပူၤန့ၣ်လီၤ. ဒီးတၢ်နီၤဖးဖိခံဘီတဘီလၢအစံးဘၣ်ပှၤလၢ ဃူဖိးခိၣ်ဃၢၤဟံၣ်မူၤဃီပၢၤလၢအအိၣ်ဒီးတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, ဃူဖိးခိၣ်ဃၢၤဟံၣ်မူၤဃီပၢၤလၢအအိၣ်ဒီးတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, စးထီၣ်လၢပဝဲသ့ၣ်တဖၣ်ပနာ်ခရံာ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်သးခုလၢပတၢ်ဒဲးဘး, ဘၣ်တၢ်ပျၢ်ဒီးဘၣ်တၢ်တူၢ်လိာ်ပှၤ ဒ်အဖိအလံၤအသိးန့ၣ်လီၤ. ပသးအံၤန့ၣ် ပှဲၤဒီးတၢ်အဲၣ်ပကစၢ်, ဒီးမၤတၢ်ဘၣ်အသး, အိၣ်မူလၢတၢ်ဘၣ်အသးန့ၣ်လီၤ. ဘၣ်ဆၣ် ဖဲဆၢကတီၢ်ယံာ်ထီၣ်ယံာ်ထီၣ်န့ၣ် ပတၢ်သးစူၤအံၤသ့ၣ်တဖၣ်န့ၣ် စှၤလီၤဝဲဒၣ်န့ၣ်လီၤ. အဃိဖဲယူဒၤဆၢဒိၣ် 1 ဆၢဖိ 21 န့ၣ် စီၤယူဒၤအဝဲကွဲးဒုးသ့ၣ်နီၣ်ပလီၢ်ပှၤလၢ ဟံးဃာ်သူသးလၢယွၤအတၢ်အဲၣ်တၢ်ကွံအပူၤဒီး မုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလီၤတၢ်မူအထူအယိာ်န့ၣ်တက့ၢ်. ဒ်န့ၣ်အသိး ကစၢ်ယ့ၣ်ၡူးခရံာ်စ့ၢ်ကီးစံးဘၣ်ပှၤလၢ သုမ့ၢ်တိၢ်န့ၢ်ယတၢ်မၤလိာ်ဒီး သုကအိၣ်ကဆိးလၢယတၢ်အဲၣ်အပူၤ, ဒ်ယအိၣ်ယဆိးလၢယွၤအတၢ်အဲၣ်အပူၤ, ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ယဆိးလၢယတၢ်အဲၣ်အပူၤသ့န့ၣ်လီၤ. လၢတၢ်န့ၣ်အဃိသတးဒီး ပကဒုးဒိၣ်ထီၣ်တၢ်အဲၣ်ပကစၢ်ဖဲပပာ်ပသး လၢပကမၤတၢ်ဘၣ်အသးဒီး တမ့ၢ်တၢ်ဘၣ်ပသးဘၣ်, ဟံးဃာ်တၢ်အဲၣ်န့ၣ်တက့ၢ်. ဖဲလၢကစၢ်ယ့ၣ်ၡူးခရံာ် အဘၣ်တၢ်သံကွၢ်အီၤလၢတၢ်မၤလိာ်အဒိၣ်ကတၢၢ်န့ၣ် အဝဲစံးဆၢက့ၤဝဲဒၣ် တၢ်မၤလိာ်ဖးဒိၣ်လၢဖျါဖဲ 5 မိၤၡ့ ဆၢဒိၣ် 6 ဆၢဖိ 5 န့ၣ်စံးဝဲ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, တုၤနတၢ်ကူၣ်တၢ်ဆးလဲၣ်န့ၣ်တက့ၢ်. တၢ်အံၤန့ၣ် ပာ်ဖျါဝဲဒၣ်ပသးတၢ်ဆိကမိၣ်စ့ၢ်ကီး, ပဘၣ်ဟ့ၣ်ထီၣ်အီၤဆူယွၤဒီး ပဘၣ်ဒုးစၢဃာ်ပတၢ်အဲၣ်အီၤ ဒ်ပသးန့ၣ်လီၤ. ဖဲထါစံးထီၣ်ပတြၢၤ 126 ဆၢဖိ 1 စံးဝဲ, ကယဲၢ်ပှၤလၢပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲန့ၣ်လီၤ. ဒီးကတိၤဒိ ဆၢဒိၣ် 22 ဆၢဖိ 4 စံးဝဲ, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်ဝဲဒၣ် တၢ်ထူးတၢ်တီၤ တၢ်လၤကပီၤဒီးတၢ်မူန့ၣ်လီၤ. လၢတၢ်န့ၣ်အဃိဒီး မ်ပကမ့ၢ်ပှၤသ့ၣ်တဖၣ်လၢအဲၣ်ယွၤ ပျံၤယွၤဒီး သူၣ်ထီၣ်ဃူဖိးခိၣ်ဃၢၤဟံၣ်မူၤဃီပၢၤန့ၣ်တက့ၢ်. ပှၤလၢပျံၤယွၤတဂၤ မုၢ်လၢ်သးခုလၢကစၢ်ယွၤအပူၤထီဘိ, လၢတၢ်နးတၢ်ဖှီၣ်အပူၤ, မ့ၢ်ပှၤလၢပှၤဝံသးစူၤ, တၢ်တသီၣ်ဝံသဲကလးဘၣ်. လၢတၢ်ထုကဖၣ်အပူၤ မ့ၢ်ပှၤမၤသပှၢ်ပှၢ်တဂၤ, မ့ၢ်ပှၤစံးထီၣ်ပတြၢၤကိးထီၣ်ယွၤလၢကိးဆၢကိးကတီၢ်ဒဲး ကဲဝဲသ့ဝဲ, အိၣ်ဃိကလာ်လၢယွၤကမၤတၢ်လီၤလးဒီးကိးဆၢကိးကတီၢ်ဒဲး ကမၤတၢ်လီၤလးဒီးယိယိယွၤတထံၣ်ဃီန့ၣ်လီၤ. ပှၤလၢပျံၤယွၤဒီးမၤလၤကပီၤယွၤတဂၤအတၢ်အိၣ်မူန့ၣ် တစှၤလီၤဒီးအီၤဘၣ်. အဃိဒီးတၢ်ကတိၤလၢခံန့ၣ် ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိး, ဃူဖိးခိၣ်ဃၢၤဟံၣ်မူၤဃီဖိသ့ၣ်တဖၣ်, ပကဘၣ်မ့ၢ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ်လၢအိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်အဲၣ်ယွၤပျံၤယွၤပာ်ဒိၣ်ယွၤန့ၣ်တက့ၢ်. စီၤယိၤသးဒီးစီၤဒၤနံးယ့လးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢပျံၤယွၤအဃိဒီး စီၤယိၤသးကဲထီၣ်ဘၣ်ဝဲဒၣ်ဖၤရိၤခံဂၤတဂၤ, ဒီးစီၤဒၤနံးယ့လးကဲထီၣ်ဝဲဒၣ် ပှၤဖးဒိၣ်လၢထံလီၢ်ကီၢ်ပူၤအခိၣ်အဒိၣ်ကတၢၢ်န့ၣ်လီၤ. ပှၤလၢပျံၤယွၤအိၣ်ဒီးတၢ်မူတၢ်အိၣ်ကၢအိၣ်ခိးလၢအဂီၢ်န့ၣ်လီၤ. ဖဲကတိၤဒိဆၢဒိၣ် 10 ဆၢဖိ 22 စံးဝဲ, တၢ်ပျံၤယွၤမၤအါထီၣ်မုၢ်နံၤမုၢ်နၤန့ၣ်လီၤ. ကတိၤဒိဆၢဒိၣ် 19 ဆၢဖိ 23, တၢ်ပျံၤယွၤဘၣ်ဃးဒီးတၢ်မူလီၤ. ဒီးပှၤကမံသူၣ်မံသးဒီး တၢ်အၢတအိၣ်သကိးဘၣ်အီၤဘၣ်. လၢတၢ်န့ၣ်အဃိ ပျံၤယွၤဒီး ပ့ယွၤဒီးဘၣ်ဆိၣ်ဂ့ၤန့ၣ်တက့ၢ်. မ်ယွၤကဆိၣ်ဂ့ၤဘၣ်ကလုၢ်ကထါ, ဆိၣ်ဂ့ၤဘၣ်တၢ်သူၣ်ဝံၣ်သးဆၢ, ဒီးဆိၣ်ဂ့ၤဘၣ်ပဝဲပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.